1 မိၤၡ့ အဆၢဒိၣ် 36 အဆၢဖိ 1 တုၤလၢ 43. 1, ဒီးအဝဲအံၤမ့ၢ်စီၤအ့စီၤအစှၤအသွဲၣ်, အဝဲန့ၣ်မ့ၢ်အဒိၣ်. 2, စီၤအ့စီၤန့ၢ်မါလၢကနၤဧၣ်အဖိမုၣ်အကျါန့ၣ် ပှၤဃ့ၢ်သးဖိ စီၤအ့လိာ်အဖိမုၣ် နီၢ်အၤဒၤတဂၤ, ဒီးနီၢ်အဟိၤလံးဘါမး, ဒီးဟၤနၤအဖိမုၣ် ပှၤဃ့ၢ်ဝံဖိစီၤစံဘၤဟိးအဖိခွါန့ၣ်လီၤ. 3, ဒီးစီၤယံၡ်မၤအ့လးအဖိမုၣ် စီၤနဘၤယိာ်အဒီပုၢ်ဝဲၢ်မုၣ် နီၢ်ဘၤစမးတဂၤလီၤ. 4, ဒီးနီၢ်ဟၤဒၤန့ၣ် ဆံးစၢ်န့ၢ်စီၤအလံဖးစးန့ၣ် လၢစီၤအ့စီၤအဂီၢ်, ဒီးနီၢ်ဘၤစမးန့ၣ် ဆံးစၢ်န့ၢ်စီၤရဟူအ့လး. 5, ဒီးနီၢ်အဟိၤလံဘါမးန့ၣ် ဆံးစၢ်န့ၢ်စီၤယဟူၤၡး, ဒီးစီၤယၤဟလး, ဒီးစီၤကိရးလီၤ. အဝဲသ့ၣ်တဖၣ်န့ၣ် မ့ၢ်စီၤအ့စီၤအဖိခွါလၢအအိၣ်ဖျဲၣ်လၢအဂီၢ်လၢကီၢ်ကနၤဧၣ်အပူၤလီၤ. 6, ဒီးစီၤအ့စီၤဟံးန့ၢ်အမါ, ဒီးအဖိခွါ, ဒီးအဖိမုၣ်, ဒီးကယဲၢ်ပှၤအသးလၢအဟံၣ်ပူၤခဲလၢာ်, ဒီးအသိ, ဒီးမဲာ်တဲးလဲး, ဒီးအဆၣ်ဖိကီၢ်ဖိအဒၢခဲလၢာ်, ဒီးကယဲၢ်အစုလီၢ်ခီၣ်ခိၣ်လၢအန့ၢ်ဘၣ်လၢကီၢ်ကနၤဧၣ်အပူၤ, ဒီးဟးဆူကီၢ်ယံၤ, ဒီးအဒီပုၢ်ဝဲၢ်စီၤယၤကိာ်တဘ့ၣ်အပူၤလီၤ. 7, အဂ့ၢ်ဒ်အံၤ, အတၢ်ဖိတၢ်လံၤအါတုၤအအိၣ်တပူၤဃီတသ့ဘၣ်လီၤ. ဒီးကီၢ်လၢအအိၣ်တမှံၤလၢအပူၤ အိၣ်ဒီးအီၤတသ့ဘၣ်, လၢအဆၣ်ဖိကီၢ်ဖိအဒၢအဃိလီၤ. 8, ဒီးစီၤအ့စီၤအိၣ်ဝဲဆိးဝဲလၢကစၢၢ်စ့အံၤအလိၤလီၤ. စီၤအ့စီၤန့ၣ်မ့ၢ်အဒိၣ်လီၤ. 9, ဒီးအအံၤမ့ၢ်ပှၤအဒိၣ်ဖိလၢကစၢၢ်စ့အံၤအလိၤတဖၣ်အပၢ်စီၤအ့စီၤအစှၤအသွဲၣ်လီၤ. 10, အအံၤမ့ၢ်စီၤအ့စီၤအဖိခွါအမံၤ, စီၤအ့စီၤအမါ နီၢ်အၤဒၤအဖိခွါ စီၤအလံဖးစးတဂၤ, ဒီးစီၤအ့စီၤအမါ နီၢ်ဘၤစမးအဖိခွါ စီၤရဟူအ့လးတဂၤလီၤ. 11, ဒီးစီၤအလံဖးစးအဖိခွါမ့ၢ် စီၤတ့မး, ဒီးစီၤအိမး, စီၤစဖိ, ဒီးစီၤကၤတး, ဒီးစီၤကနးစးလီၤ. 12, ဒီးနီၢ်တံၤမနၤမ့ၢ်စီၤအ့စီၤအဖိခွါ စီၤအလံဖးစးအသံးမါလီၤ. ဒီးဆံးစၢ်န့ၢ်စီၤအၤမၤလ့ လၢစီၤအလံဖးစးအဂီၢ်လီၤ. အဝဲသ့ၣ်တဖၣ်န့ၣ် မ့ၢ်စီၤအ့စီၤအမါ နီၢ်အၤဒၤဖိခွါလီၤ. 13, ဒီးအအံၤမ့ၢ်စီၤရဟူအ့လးအဖိခွါ စီၤနၤဃး, ဒီးစီၤစ့ရၤ, စီၤၡၤမး, ဒီးစီၤမံစးလီၤ. အဝဲသ့ၣ်တဖၣ်န့ၣ် မ့ၢ်စီၤအ့စီၤအမါ နီၢ်ဘၤစမးအဖိခွါလီၤ. 14, ဒီးအအံၤမ့ၢ်စီၤစံဘၤဧိၤအဖိခွါ စီၤအၤနၤအဖိမုၣ်, စီၤအ့စီၤအမါ နီၢ်အဟိၤလံဘါမးအဖိခွါ, ဒီးဆံးစၢ်န့ၢ်စီၤယဟူၤၡး, ဒီးစီၤယၤဟလး, ဒီးစီၤကိရးလၢစီၤအ့စီၤအဂီၢ်လီၤ. 15, ဒီးအအံၤမ့ၢ်စီၤအ့စီၤအဖိခွါအစှီၤတဖၣ် လၢစီၤအ့စီၤအဖိဝဲၢ်ကိ စီၤအလံဖးစးအဖိခွါအကျါ, စှီၤတ့မး, စှီၤအိမး, စှီၤစဖိ, စှီၤကနးစး, 16, စှီၤကိရး, စှီၤကၤတး, စှီၤအၤမၤလ့းလီၤ. အဝဲသ့ၣ်တဖၣ်န့ၣ်မ့ၢ်စီၤအလံဖးစးအစှီၤအိၣ်လၢကီၢ်အဒိၣ်အပူၤလီၤ. အဝဲသ့ၣ်န့ၣ်မ့ၢ်နီၢ်အၤဒၤဖိခွါလီၤ. 17, ဒီးအအံၤမ့ၢ်စီၤအ့စီၤဖိခွါ စီၤရဟူအ့လးအဖိခွါ, စှီၤနၤဃး, စှီၤစ့ရၤ, စှီၤၡၤမး, စှီၤမံစးလီၤ. အဝဲသ့ၣ်တဖၣ်န့ၣ်မ့ၢ်စီၤရဟူအ့လးအစှီၤတဖၣ် လၢ ကီၢ်အဒိၣ်အပူၤလီၤ. အဝဲသ့ၣ်န့ၣ် မ့ၢ်စီၤအ့စီၤအမါ နီၢ်ဘၤစမးအဖိခွါလီၤ. 18 ဒီးအအံၤမ့ၢ်စီၤအ့စီၤအမါ နီၢ်အဟိၤလံဘၤမးအဖိခွါ စကီၤယဟူစး, စကီၤယဟလး, စကီၤကိရးလီၤ. အဝဲသ့ၣ်တဖၣ်န့ၣ် မ့ၢ်စီၤအၤနၤ အဖိမုၣ် စီၤအ့စီၤအမါ နီၢ်အဟိၤလံဘၤမးအစကီၤတဖၣ်န့ၣ်လီၤ. 19 အဝဲသ့ၣ်တဖၣ်န့ၣ် မ့ၢ်စီၤအ့စီၤဖိခွါ, အဝဲဒၣ်မ့ၢ်အဒိၣ်ဒီးအဝဲသ့ၣ်တဖၣ်န့ၣ် မ့ၢ်စကီၤတဖၣ်လီၤ. 20 ဒီးအအံၤမ့ၢ်ပှၤဃိာ်ဖိ စီၤစ့ဟ့ၣ်အဖိခွါတဖၣ် လၢအအိၣ်ဝဲဆိးဝဲလၢကီၢ်ပူၤ, စီၤလိတၣ်, ဒီးစီၤစိဘလး, ဒီးစီၤစံးဘိး, ဒီးစီၤအၤနၤ, 21 ဒီးစီၤဒံၡိၣ်, ဒီးစီၤအ့စၢ်, ဒီးစီၤဒံၡးလီၤ. အဝဲသ့ၣ်တဖၣ်န့ၣ် မ့ၢ်စကီၤတဖၣ်လၢပှၤဃိာ်ဖိအကျါ, စီၤစ့ဟ့ၣ်အဖိခွါလၢကီၢ်အဒိၣ်အပူၤလီၤ. 22 ဒီးစီၤလိတၣ်အဖိခွါမ့ၢ် စီၤဃိရၤ, ဒီးစီၤဟ့မးလီၤ. ဒီးစီၤလိတၣ်အဒီပုၢ်ဝဲၢ်မုၣ်မ့ၢ် နီၢ်တံးမနၤလီၤ. 23 ဒီးအအံၤမ့ၢ် စီၤစိဘလးအဖိခွါ စီၤအၤလဝး, ဒီးစီၤမနၤဃး, ဒီးစီၤအ့ဘလး, ဒီးစီၤစဖိ, ဒီးစီၤအိနးလီၤ. 24 ဒီးအအံၤမ့ၢ် စီၤစံးဘိးအဖိခွါ စီၤအၤယၤ, ဒီးစီၤအၤနၤလီၤ. တၢ်လၢစီၤအၤနၤန့ၣ် မ့ၢ်ပှၤလၢအကွၢ်အပၢ် စီၤစံးဘိးအကသ့ၣ်ယီၤအဖိမုၣ်န့ၣ် ထံၣ်န့ၢ်ထံကီၢ်ကိၢ်အလီၢ်လၢပှၢ်လၢ်ကျါလီၤ. 25 ဒီးအအံၤမ့ၢ်စီၤအၤနၤအဖိ စီၤဒံၡိၣ်, ဒီးစီၤအၤနၤအဖိမုၣ် နီၢ်အဟိၤလံဘၤမးလီၤ. 26 ဒီးအအံၤမ့ၢ်စီၤဒံၡိၣ်အဖိခွါ စီၤဃ့းမဒး, ဒီးစီၤအ့စဘး, ဒီးစီၤယံးသရး, ဒီးစီၤကရးလီၤ. 27 ဒီးအအံၤမ့ၢ်စီၤအ့စၢ်အဖိခွါ စီၤဘံလဟါ, ဒီးစီၤစၤဟဝး, ဒီးစီၤယၤဟကးလီၤ. 28 ဒီးအအံၤမ့ၢ်စီၤဒံၡးအဖိခွါ စီၤဟူစး, ဒီးစီၤအၤရးလီၤ. 29 အအံၤမ့ၢ်စကီၤတဖၣ်လၢပှၤဃိာ်ဖိအကျါ, စကီၤလိတၣ်, စကီၤစိဘလး, စကီၤစံးဘိး, စကီၤဟၤနၤ, 30 စကီၤဒံၡိၣ်, စကီၤအ့စၢ်, စကီၤဒံၡးလီၤ. အဝဲသ့ၣ်တဖၣ်န့ၣ် မ့ၢ်ပှၤဃိာ်ဖိအစကီၤလၢ အစကီၤတဖၣ်အကျါလၢကီၢ်စ့ၣ်အပူၤလီၤ. 31 ဒီးအအံၤမ့ၢ်စီၤပၤလၢအကဲစီၤပၤလၢကီၢ်အဒိၣ်အပူၤ, လၢစီၤပၤတချုးအိၣ်ဒံးဘၣ်, စီၤပၤလၢပှၤအံၣ်စရ့လးဖိအဖီခိၣ်, 32 ဒီးစီၤဘၤအိၣ်အဖိခွါစီၤဘ့လး ကဲစီၤပၤလၢကီၢ်အဒိၣ်အပူၤ, ဒီးအဝ့ၢ်အမံၤမ့ၢ် ဒံနၤဘးလီၤ. 33 ဒီးစီၤဘ့လးန့ၣ်သံဝဲ, ဒီးစီၤစ့ရၤဖိခွါဘၣ်ဃးဒီးဝ့ၢ်ဘိးစရၤ, စီၤယိၤဘးကဲစီၤပၤလၢအလီၢ်လီၤ. 34 ဒီးစီၤယိၤဘးန့ၣ်သံဝဲ, ဒီးစီၤဃုၡး ဘၣ်ဃးဒီးကီၢ်တ့မး ကဲစီၤပၤလၢအလီၢ်လီၤ. ဒီးစီၤဃုၡးန့ၣ်သံဝဲ, ဒီးစီၤဘဒးအဖိခွါ, ပှၤလၢအကျီသံကွံာ်မံၤဒယၤလၢပျီမိၤအးအပူၤ, ဒီးဟၤဒးကဲစီၤပၤလၢအလီၢ်လီၤ. ဒီးအဝ့ၢ်အမံၤမ့ၢ်ဟၤဝံလီၤ. 36 ဒီးစီၤဟၤဒးန့ၣ်သံဝဲ, ဒီးစီၤစၤမလးဘၣ်ဃးဒီးမၤစရ့ကၤကဲစီၤပၤလၢအလီၢ်လီၤ. 37 ဒီးစီၤစၤမလးန့ၣ်သံဝဲ, ဒီးစီၤစီလူးဘၣ်ဃးဒီးဝ့ၢ်တဃိဘိး လၢထံမိၢ်ပှၢ်အနံၤန့ၣ် ကဲစီၤပၤလၢအလီၢ်လီၤ. 38 ဒီးစီၤစီလူးန့ၣ်သံဝဲ, ဒီးစီၤအၤကဘိၣ်အဖိခွါ စီၤဘၤလဃါနး ကဲစီၤပၤလၢအလီၢ်လီၤ. 39 ဒီးစီၤအၤကဘိၣ်အဖိခွါ စီၤဘၤလဃါနးသံဝဲ, ဒီးစီၤဃၤဒၣ်ကဲစီၤပၤလၢအလီၢ်လီၤ. ဒီးအဝ့ၢ်အမံၤမ့ၢ် ဖၤအူ, ဒီးအမါအမံၤမ့ၢ် နီၢ်မဟ့တၤဘးအ့လး, နီၢ်မၤတရ့းအဖိမုၣ်, စီၤမ့ၤစဟးအဖိမုၣ်လီၤ. 40 ဒီးအအံၤမ့ၢ်စီၤအ့စီးအစကီၤတဖၣ်အမံၤ ဒ်အဒူၣ်တဖၣ်အသိး ဒ်အလီၢ်တဖၣ်အသိး, လၢအမံၤတဖၣ်န့ၣ် စကီၤတ့မနၤ, စကီၤအၤလဝါ, စကီၤယသ့း, 41 စကီၤအဟိၤလံၤဘါမါ, စကီၤအ့လး, စကီၤပံနိး, 42 စကီၤကနၤစး, စကီၤတ့မါ, စကီၤမံၤဘစၢ်, 43 စကီၤမၤကဒံအ့လး, စကီၤအံရၣ်လီၤ. အဝဲသ့ၣ်တဖၣ်န့ၣ်မ့ၢ်အဒိၣ်အစကီၤတဖၣ် ဒ်အအိၣ်ဝဲအလီၢ်အသိးလၢအတၢ်ဟံးဃာ်အကိာ်ပူၤလီၤ. အဝဲဒၣ်န့ၣ်မ့ၢ်ပှၤအဒိၣ်ဖိအပၢ်စီၤအ့စီးလီၤ.